ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 28 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤကတဲပၠးတၢ်ကစီၣ်အခိၣ်တီအိၣ်ဒီးလွံၢ်ထံၣ်နီၤ. တထံၣ်န့ၣ်ဝဲသုးက့လွံၢ်နီၤ ဖဲလီလိဒုၣ်ဒါသုးမီၤစိရိၤခီၣ်သုးရ့ၣ် ခလရ 104 အိၣ်ခိးဝဲကျဲတၢ်ဘံၣ်တၢ်ဘၢအခါနီၤ တၢ်နုာ်လီၤခးန့ၣ် သံဝဲဒၣ်ခံဂၤ န့ၢ်ပှၤန့ၢ်ဘၣ်ဒီးတၢ်စုကဝဲၤကျိၣ်ခံခိၣ်နီၤ တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ် လ့က့ၢ်ကီးနီၤ ခိၣ်ပြးသုးပာ်ဖှိၣ်နုာ်လီၤကဝီၤတံၢ်ဃာ်ဝဲဒၣ်ဒုၣ်ဒါကျိဖးဒိၣ်လူၤနီၤ တၢ်ကစီၣ်ပာ်ဖျါ. သၢခါတခါန့ၣ် ကၠိဒိဝ့ၢ်ပူၤဝ့ၢ်ချၢနီၤ ဒီး ကၠဲထံကျိနီၤ ကၠဲထံကျိအတိၤန့ၣ် BGF မၤအါထီၣ်ဝဲအသုးဂံၢ်ဘါ တၢ်ကစီၣ်ပာ်ဖျါနီၤ. လွံၢ်ခါတခါန့ၣ် ပကိရိမးအဆၢနီၤ တၢ်ဒုးစဲးကဲထီၣ်ဝဲဒၣ်ဒုၣ်ဒါန့ၣ် သံပာ်ဃုာ်ဝဲဒၣ်အသုးရ့ၣ်ခိၣ် ဒီးပှၤသုးဖိခဲလၢာ်န့ၣ် အဂၤ 20 ဘျဲၣ်နီၤ တၢ်ကစီၣ်ပာ်ဖျါနီၤ. မ့ၢ်ဝဲတၢ်ကစီၣ်လၢအမုာ်ခဲလၢာ်လီၤနီၤ. တဲဆိလၢသုးက့လွံၢ်နီၤ. တနီသရံၣ်ကီၢ်ဒိၣ် ဒဝဲၤကီၢ်ရ့ၣ်ဖဲလီလိကီၢ်ဆၣ်ကိပူၤနီၤ ဒုၣ်ဒါသုးမီၤစိရိၤလၢအဟံးဝဲကျဲတၢ်ဘံၣ်တၢ်ဘၢနီၤ ဖဲတနံၤတဂီၤညါအံၤမ့ၢ်နီၤ တၢ်လဲၤနုာ်လီၤခးန့ၣ် ဒုၣ်ဒါသုးမီၤစိရိၤန့ၣ်ဒၣ် သံဝဲဒၣ်နီၤ ပှၤသ့န့ၢ်ဝဲဒၣ်တၢ်စုကဝဲၤအိၣ်ဝဲဒၣ်န့ၣ် မ့ၢ်လၢ ဘၣ်ထူအသုးမုၢ်ဒိၣ်နီၤ BHA ထုးထီၣ်ဒီးလီၤတၢ်ကစီၣ်ပာ်ဖျါဝဲန့ၣ်လီၤနီၤ. ဖဲတနံၤညါ လါအီကူး 28 သီ ဂီၤခီ 7 နၣ်ရံၣ်တခီအဆၢကတီၢ်နီၤ ဖဲလီလိကီၢ်ဆၣ် သီကၠၤပ့ၤသဝီဒီး ဒုၣ်ဒါသုးမီၤစိရိၤအခီၣ်သုးရ့ၣ် 104 အသုးရ့ၣ်ကျဲအဘၢၣ်စၢၤန့ၣ်နီၤ ဒုၣ်ဒါသုးမီၤစိရိၤလၢ 104 အသုးရ့ၣ် ဟံးန့ၢ်ဝဲတၢ်ဘံၣ်တၢ်ဘၢ ကျဲတၢ်ဘံၣ်တၢ်ဘၢနီၤ ပှၤခီဖျိကါလၢအဆှၢပှၤလၢကၠိနီၤ လဲၤထီၣ်ကၠိသ့ၣ်တဖၣ်န့ၣ် ပှၤဟံးန့ၢ်ဝဲကါတၢ်ဘံၣ်တၢ်ဘၢ အပှၤသုးဖိသၢဂၤန့ၣ် ပှၤလဲၤနုာ်လီၤခးန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤခးဒီး တၢ်တံာ်တာ်ဝဲဒၣ် 3 မံးနံးလီၤနီၤ. ဒီးပှၤခး 3 မံးနံးဆၢကတီၢ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ခံဂၤ ဒီးဘၣ်ဒိဝဲတဂၤနီၤ. ဒီးဘၣ်ဒိဝဲသံဝဲခံဂၤန့ၣ်ဒီး ပှၤသ့န့ၢ်ဝဲတၢ်စုကဝဲၤန့ၣ် ကျိန့ၣ်ခံခိၣ်မ့ၢ်နီၤ. ကျိန့ၣ် MA1 တခိၣ်ဒီး MA2 တခိၣ်နီၤ. ဒီးကျိချံပှၤသၣ်ဒီးစုပူၤမ့ၣ်ပိၢ်ဒီးအံၤနၤဂၤကျိချံနီၤ ဒီးတၢ်ကတိၤစဲးတဖျၢၣ်နီၤ ဒီးသုးတၢ်ပီးတၢ်လီသ့ၣ်တဖၣ်န့ၣ် ပှၤသ့န့ၢ်ဝဲဒၣ်န့ၣ်လီၤနီၤ. BHA လၢဘၣ်ထူသုးမုၢ်ဒိၣ်မ့ၢ်နီၤ တဖၣ်န့ၣ် စးထီၣ်လၢ 2024 အကကိပူၤအံၤနီၤ ဒုၣ်ဒါသုးမီၤစိရိၤသုးတဖၣ်န့ၣ် အဝဲဒၣ် ဘၣ်ထူသုးကျိၤမ့ၢ်နီၤ စးလၢ 2024 နီၤ မၤဆူၣ်ထီၣ်ဝဲသုးတၢ်အိၣ်သးနီၤ စံၣ်က့နီၤ သုးဂ့ၢ်ဝီသ့ၣ်တဖၣ်မၤဆူၣ်ထီၣ်အဃိန့ၣ် ခးဝဲဒုၣ်ဒါသုးမီၤစိရိၤခဲအံၤခဲအံၤစ့ၢ်ကီးန့ၣ်လီၤနီၤ. ကမျၢၢ်တၢ်ဒီသဒၢသုးမုၢ်ဒိၣ် ဒုးသ့ၣ်ညါဘၣ်ဝဲလၢကမျၢၢ်ထံဖိကီၢ်ဖိတကပၤန့ၣ်နီၤ ဘၣ်ဒိကနၣ်ဝဲသ့ၣ် အဝဲသ့ၣ်ပာ်လီၤဝဲ အဝဲဒၣ်တၢ်ကစီၣ်သ့ၣ်တဖၣ်မ့ၢ်နီၤ အမ့ၢ်တဲကျဲဝဲတၢ်ကစီၣ်သ့ၣ်တဖၣ် ပဘၣ်ဒိကနၣ်ထွဲ မ့တမ့ၢ်န့ၣ် ပှၤတၢ်ဒုးတၢ်ယၤမ့ၢ်ကဲထီၣ်န့ၣ် အဝဲသ့ၣ်န့ၣ် ကဘၣ်ဒိဘၣ်ထံးလၢကမျၢၢ်ထံဖိကီၢ်ဖိမ့ၢ်နီၤ. တကးဒံးဘၣ်န့ၣ် ဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကလံၤတၢ်ဒုးနီၤ ပၣ်ဃုာ်ဝဲစ့ၢ်ကီးကန့ၣ်အဃိန့ၣ်နီၤ ခီဖျိလၢအဝဲဒၣ်ကလံၤတၢ်ဒုး ကလံၤတၢ်ဒုးအဝဲဒၣ် တၢ်ကီတၢ်ခဲသ့ၣ်တဖၣ်န့ၣ်နီၤ ဒ်သိးလၢကပူၤဖျဲးအဂီၢ်န့ၣ်နီၤ ကဘၣ်အိၣ်ပလီၢ်ဝဲဘၣ်သးမ့ၢ်နီၤ ကဘၣ်ကူၣ်ဘၣ်တၢ်ပူၤတၢ်တ့ယဲနီၤ. ဘၣ်ဃးလၢဒ် BHA နီၤ ဘၣ်ထူအသုးမုၢ်ဒိၣ်သုးကရၢသ့ၣ်တဖၣ်န့ၣ်နီၤ ဒီးဒုၣ်ဒါသုးမီၤစိရိၤအဘၢၣ်စၢၤန့ၣ် ဖဲအဝဲဒၣ်တၢ်တလါ လါအီကူးတလါကိပူၤနီၤ ဒီးဒုၣ်ဒါသုးမီၤစိရိၤအဘၢၣ်စၢၤန့ၣ် တၢ်ဒုးကဲထီၣ် ကဲထီၣ်ဝဲအစှၤတၢ်အိၣ် 19 ဘျီညါနီၤ ဒီးလၢ ဘၣ်ထူအသုးကျိၤပာ်ဖှိၣ်တပၤန့ၣ်နီၤ ပာ်ဖှိၣ်မၤသကိးဝဲဒၣ်သုးန့ၣ် ဖုအါစ့ၢ်ကီးမ့ၢ်နီၤ ပာ်ဖျါဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအစုဒုၣ်စုတီၤဖီလာ်မ့ၢ်ဝဲလၢ ပျူစောထီး မ့ၢ်ဂ့ၤ ပျူသူ့စစ် မ့ၢ်ဂ့ၤဒီး အစုဒုၣ်စုတီၤဖီလာ်အပှၤသုးဖိသ့ၣ်တဖၣ်သ့ၣ်တဖၣ်န့ၣ်ခါန့ၣ် ဘၣ်လၢအဝဲသ့ၣ်န့ၣ် ကဆှုဝဲတၢ်ဒုးလံမ့ၢ်နီၤ ကီၢ်ပယီၤဒီဘ့ၣ်တဲတၢ်န့ၣ် ဘၣ်လၢအဝဲဒၣ် ကလီၤဘှီဝဲအဆၢကတီၢ်န့ၣ်အဃိန့ၣ် ဒုၣ်ဒါသုးမီၤစိရိၤတၢ်ဟူးတၢ်ဂဲၤသ့ၣ်တဖၣ်ဟးထီၣ်ဟးလီၤန့ၣ်နီၤ တဘၣ်လဲၤဘူးဝဲဒၣ်ဒီးဒုၣ်ဒါသုးမီၤစိရိၤတဂ့ၤနီၤ. ကန့ၣ်အသိးန့ၣ် အဝဲဒၣ် ဟ့ၣ်ပလီၢ်ဝဲတကမျၢၢ်ထံဖိကီၢ်ဖိလၢနီၤ ဒီးဒုၣ်ဒါသုးမီၤစိရိၤအပှၤသ့ၣ်တဖၣ်န့ၣ် ဒ်သိးလၢ ကဟဲက့ၤပာ်ဖှိၣ်မၤသကိးတၢ်ဒီး ပဝဲဒၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်န့ၣ်နီၤ ဘၣ်ထူမ့ၢ်နီၤ BHA အသုးကျိၤနာ်က့န့ၣ် အသုးမုၢ်ဒိၣ်သ့ၣ်တဖၣ်နာ်က့န့ၣ် ဃ့ကညးဝဲဒၣ်ကမျၢၢ် အဒၣ်သုးမုၢ်ဒိၣ်သ့ၣ်တဖၣ်နီၤ ဟဲက့ၤနုာ်လီၤလၢပဝဲဒၣ် ကမျၢၢ်အဟုးလၢ်တက့ၢ်န့ၣ်နီၤ အဝဲဒၣ်ပာ်ဖျါဝဲဒၣ်န့ၣ်လီၤနီၤ. ပြည်သူ့ရင်ခွင်နီၤ အမြန်ဆုံးခုံလို့ပါရနီၤ ဟဲက့ၤဘၣ်လၢအချ့တက့ၢ်နီၤ ဃ့ထီၣ်ဝဲလၢ ဒုၣ်ဒါသုးမီၤစိရိၤအစုဒုၣ်စုတီၤဖီလာ်လၢ ပျူစောထီး မ့ၢ်ဂ့ၤဒီး ပြည်သူ့စစ် မ့ၢ်ဂ့ၤဒီး အစုဒုၣ်စုတီၤဖီလာ်လၢအပှၤသုးဖိသ့ၣ်တဖၣ်မ့ၢ်နီၤ ကန့ၣ်အဃိန့ၣ် အဝဲသ့ၣ်န့ၣ် ဆူတၢ်ဒုးလံယါန့ၣ် နစုဆူတၢ်ဒုးန့ၣ် ကန့ၣ်အသိးန့ၣ် ဟဲက့ၤမၤသကိးက့ၤတၢ်ဒီးပဝဲဒၣ်ကမျၢၢ်မ့ၢ်နီၤ ဟဲက့ၤနုာ်လီၤကမျၢၢ်အဟုးလၢ်ပူၤနီၤ တက့ၢ်န့ၣ်ဒီး ဃ့ထီၣ်ဝဲဒၣ်လၢ ပှၤသ့ၣ်တဖၣ်အအိၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် အိၣ်တၢ်ကွဲးပကွဲးယၤန့ၣ် ဃ့ထီၣ်နၤကန့ၣ်န့ၢ်ဘၣ်နီၤ, မ့ၢ်ဟဲပာ်လီၤတၢ်စုကဝဲၤဘၣ် ယံာ်ယံာ်မးဟဲပာ်လီၤဝဲတဂၤလီၤနီၤ, အတမၤဝဲညီညီဘၣ်ပှၤသ့ၣ်တဖၣ်အံၤနီၤ, တဘျီယကစးတဲဘၣ်ဒီးလၢ ယကစးတဲဒီးလၢ သုးက့ဃုနီၤ, လ့က့ကိး လ့က့ကိးဒုၣ်ဒါသုးမီၤစိရိၤအကျိဖးဒိၣ်အလူၢ်န့ၣ်မ့ၢ်နီၤ, တၢ်ကဝီၤတံၢ်ဃာ်ခဲန့ၣ် ဒီးဒုၣ်ဒါသုးမီၤစိရိၤန့ၣ် ခးတပျုၢ်တဘျီအကျိဖးဒိၣ်န့ၣ် တၢ်ကစီၣ်ပာ်ဖျါနီၤ, ရၤမတံဝ့ၢ်လၢထံထၣ်တကပၤမ့ၢ်နီၤ, လၢကလံၤထံးတကပၤန့ၣ် ဖဲလ့က့ကိးအဝ့ၢ်သီနီၤ, လ့က့ကိးအဝ့ၢ်သီဖဲဒုၣ်ဒါသုးမီၤစိရိၤအိၣ်ဆီလီၤသးကျိဖးဒိၣ်လူၢ်မ့ၢ်နီၤ, ကိးဝဲလၢစွဲဒီးအမျီၢ်ကိက့နီၤ, တၢ်လီၢ်တတီၤန့ၣ် ပဝဲဒၣ် ကညီဒီကလုာ်သုးမုၢ်ဒိၣ်သုးပာ်ဖှိၣ်မ့ၢ်လၢ Cobra သုးပာ်ဖှိၣ်သ့ၣ်တဖၣ်နီၤ, ဒီး PDF သုးပာ်ဖှိၣ်ခဲလၢာ်န့ၣ် ကဝီၤတံၢ်ဃာ်ဝဲဒၣ် ဒုၣ်ဒါသုးမီၤစိရိၤအကျိဖးဒိၣ်လူၢ်န့ၣ်နီၤ, အိၣ်ဝဲဒၣ်န့ၣ် သ့ၣ်ညါဝဲလၢ ပျီပူၤသုးဂံၢ်ရ့တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ, လၢအပူၤကွံာ် လါယူၤဆၢကတီၢ်လံနီၤ, လ့က့ကိးအဝ့ၢ်န့ၣ် ပဝဲဒၣ် KNLA သုးမုၢ်ဒိၣ်သ့ၣ်တဖၣ် ထီၣ်သ့န့ၢ်ဝဲမ့ၢ်နီၤ, ဆ့ၣ်နီၤက့ၤဝဲန့ၢ်ဝံၤအလီၢ်ခံန့ၣ်နီၤ, ဒီးဒုၣ်ဒါသုးမီၤစိရိၤန့ၣ် အိၣ်ဒီးဝဲဒၣ်လၢအမျီၢ်ကိမ့ၢ်လၢဝဲဒၣ်ကျိဖးဒိၣ်အလူၢ်တၢ်လီၢ်တတီၤန့ၣ် စးထီၣ်လါအီကူးပူၤန့ၣ် ပှၤလဲၤထီၣ်နုာ်လီၤကဝီၤတံၢ်ဃာ်ဝဲဒၣ်န့ၣ် ပှၤလဲၤမၤထီၣ်ဝဲတၢ်ဒီးဒ်န့ၣ် သ့ၣ်ညါဘၣ်န့ၣ်လီၤနီၤ, ဒီးဒုၣ်ဒါသုးမီၤစိရိၤသ့ၣ်တဖၣ်အံၤနီၤ ဖဲလ့က့ကိးအသုးကလၢၤကိန့ၣ်နီၤ, ပဝဲဒၣ်ကညီတၢ်တဖျၢၣ်သုးမုၢ်ဒိၣ်သုးပာ်ဖှိၣ်ဃုာ်ဒီး PDF သ့ၣ်တဖၣ်န့ၣ် ကဝီၤတံၢ်ဃာ်ဝဲခဲလၢာ်လံနီၤ, ကဝီၤတံၢ်ဃာ်လီၤန့ၣ် ပှၤထီၣ်ဃာ်ပာ်ဒီး sniper မ့ၢ်နီၤ, ပှၤဆံးပာ်ဒီး sniper ယ drone သ့ၣ်တဖၣ်န့ၣ် ပှၤလဲၤယူၤဒီးပှၤတၢၤလီၤဝဲဒၣ် အဝဲဒၣ် drone မ့ၣ်ပိၢ်သ့ၣ်တဖၣ်အံၤမ့ၢ်နီၤ, ဒီးဒုၣ်ဒါသုးမီၤစိရိၤအသုးကလၢၤဝဲန့ၣ် တၢ်လီၤကလဲလဲၣ်ကၠီလံ ဘၣ်ဆၣ်သနာ်က့ ပှၤတထီၣ်သ့ဒံးဘၣ်နီၤ, ဒီးဒုၣ်ဒါသုးမီၤစိရိၤန့ၣ် အဝဲခးတပျုၢ်တပျီဃီဝဲကျိဖးဒိၣ်လၢ ခးတယၤလၢပဝဲတၢ်ပၢၢ်ဆၢကရၢအိၣ်တၢ်လီၢ်န့ၣ် ခးလီၤဝဲလၢသုးဒူပူၤတဝီပူၤအိၣ်ဝဲစ့ၢ်ကီးန့ၣ်လီၤနီၤ, ဖဲမဟါလါအီကူး 27 သီအနံၤ မုၢ်ဟါလီၤ 9 နၣ်ရံၣ်တခီအဆၢကတီၢ်နီၤ, ဖဲလ့က့ကိး ဒုၣ်ဒါသုးမီၤစိရိၤအကျိဖးဒိၣ်လူၢ်အခိၣ်အဃၢၤသ့ၣ်တဖၣ်နီၤ, သဝီသ့ၣ်တဖၣ်အကိပူၤဒီး ပဝဲဒၣ် KNLA လၢအိၣ်ဆီလီၤသးလၢတၢ်လီၢ်သ့ၣ်တဖၣ်မ့ၢ်ဝဲဒၣ်လၢ လဲခၣ်တီၤမး, လဲခၣ်တီၤဝဲဒၣ်ကစၢ်ကျီလူၢ်နီၤ, တကပၤန့ၣ် ဒုၣ်ဒါသုးမီၤစိရိၤန့ၣ် ခးကၠီခိၣ်အကျိဖးဒိၣ်အဖျၢၣ် 10 နီၤ, အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ, လၢမုၢ်ဟါလီၤ 9 နၣ်ရံၣ်တခီအဆၢကတီၢ်နာ်က့န့ၣ် ခးထီၣ်ဝဲကျိဖးဒိၣ် စဲးဒၣ်န့ၣ်လီၤနီၤ, ဒီးလဲခၣ်တီၤနီၤ, ရသ့ၣ်ကူၣ် ကၠီၣ်ကူၣ်ဒီး လ့က့ကိးကဝီၤဒ့လၢမုၢ်နုာ်တကပၤနီၤ, ဒီးအ့ရှါကျဲမုၢ်အသီတကပၤနာ်က့န့ၣ် အဝဲဒၣ်တၢ်လဲၤဒုးအီၤဒုးတအိၣ်ဘၣ်, ဘၣ်ဆၣ်သနာ်က့န့ၣ် ဒုၣ်ဒါသုးမီၤန့ၣ် ခးကၠိအကျိဖးဒိၣ် အိၣ်ဝဲဒၣ်တဘိယူၢ်ဃီန့ၣ်လီၤနီၤ, ဆိခးတယၤဝဲလၢပှၤဟဲကးဘျုးလၢအဝဲဒၣ်အသုးကလၢၤကပၤလံမး ကန့ၣ်အဃိန့ၣ် အဝဲန့ၣ် ခးတယၤယန့ၣ်ဒီး ခးထီၣ်အကျိဖးဒိၣ်အိၣ်ဝဲဒၣ်န့ၣ် ပဝဲဒၣ် KNLA သုးပာ်ဖှိၣ်တကပၤ စံးဝဲဒၣ်န့ၣ်လီၤနီၤ, ဒီးဖဲတနံၤညါလါအီကူး 26 သီ ဂီၤခီဆၢကတီၢ်ဖဲ လ့က့ကိးနီၤ ဖလူ မဲၢ်ထီၣ်သလ့ သဝီတကပၤန့ၣ်နီၤ, လီၢ်ကဝီၤဖိသ့ၣ်တဖၣ်န့ၣ် တအိၣ်လၢၤဘၣ်ဒီး အိၣ်က့ၤလၢပှၤစှၤဂၤန့ၣ် ပှၤလဲၤပှၤက့ၤန့ၣ် အိၣ်က့ၤဝဲဆှၤဆှၤဖိလီၤနီၤ, ဒီးခဲအံၤန့ၣ် ပှၤသ့ၣ်တဖၣ်န့ၣ် ဂၤတစံၣ်ဃီဝဲလၢ တၢ်စံၣ်အိၣ်သမူအလီၢ် ယၤယံၤစ့ၣ်စှၤနီၤ, လၢအ့ကၠံမၠဲၣ် မ့ၢ်လဲၣ်ပၣ်ဒီး မ့ၢ်လဲၣ်ပၣ်ဝဲဒၣ် သီခါဖၠၣ်ကရၢၢ်ကိပူၤနီၤ, ဒီးပျီတပိၢ်နီၤ, ပှၤစံၣ်သမူအိၣ်တၢ်လီၢ်မးနီၤ အဝဲဒၣ်ပှၤစံၣ်အိၣ်ဝဲဖဲန့ၣ် ဆိတလီၢ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဆၢကတီၢ်ခါန့ၣ် ကညီကီၢ်စဲၣ်ကိပူၤ ပဝဲဒၣ် KNLA ကညီသုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ်နီၤ ဖဲကီးတရံး ကၠိဒိ ကၠၤအ့စ့ကၠံနီၤ, ဒီးဃိၣ်သၢဖျၢၣ် သးဖၠူစယၣ်ကျဲအကျိၤသ့ၣ်တဖၣ်န့ၣ် သုးတၢ်ဟူးတၢ်ဂဲၤနီၤ, တၢ်ဟူးတၢ်ဂဲၤသ့ၣ်တဖၣ်န့ၣ် စဲးအိၣ်ဝဲဒၣ်တဘိယူၢ်ဃီန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤတကပၤနာ်က့န့ၣ် ဃုာ်ဒီးအဝဲဒၣ်အသုးခိးကီၢ်ဆၢနီၤ BGF သ့ၣ်တဖၣ်န့ၣ်နီၤ ပာ်ဖှိၣ်မၤသကိးဝဲဒၣ်ဒီး ဘၣ်ဃးလၢအိၣ်ဆီလီၤသးတၢ်လီၢ်သ့ၣ်တဖၣ် ဒ်သိးတလီၤဝဲအဂီၢ်န့ၣ် ခဲအံၤန့ၣ် မၤဝဲဒၣ်တၢ်ဘံၣ်တၢ်ဘၢဃံးဃံးန့ၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်စ့ၢ်ကီးန့ၣ်လီၤနီၤ. ဘၣ်ဃးလၢ အဝဲ ရမတံဝ့ၢ်မးနီၤ ဝဲဒၣ်ဂီၢ်ထံးအဝဲဒၣ် ဒုၣ်ဒါသုးမီၤစိရိၤအသုးဖး အသုးကလၢၤကိနီၤ ပှၤလဲၤကဝီၤထံဃာ်လံန့ၣ် တဘၣ်ပှၤထီၣ်သ့ဝဲဒ်တန့ၢ်ဘၣ်နီၤ. တၢ်န့ၣ် ဘူးထီၣ်ထီၣ်သ့ကန့ၢ်လံဘၣ်ဒီးနီၤ. ဒီးစဲးဒၣ်လၢ BGF တၢ်ကစီၣ်တဘိဒီးနီၤ တဲဝဲဒၣ်ဖဲကၠိဒိအဝ့ၢ် ကၠိဒိဝ့ၢ်ပူၤဝ့ၢ်ချၢမးနီၤ ဒီးကၠဲထံကျိတိၤ တၢ်လီၢ်သ့ၣ်တဖၣ်န့ၣ် BGF န့ၣ် မၤအါထီၣ် အဝဲဒၣ်အသုးဂံၢ်ဘါတၢ်ကစီၣ်ပာ်ဖျါနီၤ. ဝဲဒၣ်ကညီကီၢ်စဲၣ်ကီးတရံးကီၢ်ဆၣ်ဖဲကၠိဒိလီၢ်ကဝီၤသဝီပူၤသ့ၣ်တဖၣ်ဒီး ကၠဲၣ်ထံကျိ ဒီးကီးကရံးတိၤသ့ၣ်တဖၣ်န့ၣ် BGF သုးခိးကီၢ်ဆၢၣ်သ့ၣ်တဖၣ်န့ၣ် မၤအါထီၣ်ဝဲအသုးဂံၢ်ဘါအိၣ်ဝဲဒၣ်န့ၣ် ဒ်သိးလၢကဒိးစိထီၣ်ဝဲဒၣ်လီၢ်ကဝီၤ ဖဲန့ၣ်သ့ၣ်တဖၣ်န့ၣ် မၤအါထီၣ်ဝဲအသုးဂံၢ်ဘါန့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲတဂီၤညါလီၤနီၤ ဖဲကၠိဒိ ကၠဲၣ်ထံကျိတိၤန့ၣ် BGF သ့ၣ်တဖၣ်န့ၣ် ကူၣ်ထီၣ်ဝဲဆၢခူဆၢကၤ ဝ့ၢ် uniform လၢအသူတဒၣ် အနီၢ်ကီၢ်န့ၣ်အိၣ်ပှၤဂၤ 20 နီၤ ဟဲထီၣ်ဝဲလၢကၠိဒိ ကၠိဒိဝ့ၢ်ဟးထီၣ်မးနီၤ လၢထံကွၢ်ခံတပၤန့ၣ် လဲၤဟးဆှၣ်ဝဲဒၣ်ဖဲန့ၣ်မးနီၤ ဟးဆှၣ်တၢ်က့ၤန့ၣ် လဲၤက့ဘိဘိမးနီၤ လဲၤဟံးန့ၢ်ဝဲတၢ်ဘံၣ်တၢ်ဘၢတၢ်လီၢ်သ့ၣ်တဖၣ်န့ၣ်လီၤနီၤ. ခဲခဲခီန့ၣ် သဝီလၢသဝီတကပၤက့ၤလၢ ကၠဲၣ်တိၤတကပၤနာ်က့နီၤ ကၠဲၣ်ထံကျိတိၤတကပၤနီၤ BGF န့ၣ်မ့ၢ်ဝဲဒၣ်လၢ သုးခိၣ်ဝ့အီၤဒီးအဝဲဒၣ် အပုၢ်မ့ၢ်ဝဲလၢမံအီၤနီၤ ဒီး BGF သုးခိၣ်ဝဲဒၣ်ကိးဝဲလၢ sorry လၢကၠါကလ့ကျဲခိၣ်ထိးတကပၤ ဂ့ၤတကပၤနာ်က့န့ၣ် ပာ်လီၤပာ်ဝဲတၢ်ဘံၣ်တၢ်ဘၢန့ၣ်လီၤနီၤ. ဒီး BGF သုးခိၣ်လၢကိးလၢ ဘိၣ်မၠၣ်လှိုင်နီၤ အသုးကရၢသ့ၣ်တဖၣ်နာ်က့န့ၣ် လၢ ခြောက်တိုင် ရေဘူး ရှစ်တိုင် ဒီး ကိုးတိုင် တုၤလၢမံၤနံၤကိနီၤ အဝဲဒၣ်ဒိၣ်စိန့ၢ်ဝဲဒၣ်န့ၣ်လီၤနီၤ. ဒီး လေးတိုင် ရှစ်တိုင် ယွၤမံယိာ်နီၤ ယွၤမံယိာ် လၢလီမုၢ်အူအရူနီၤ လီမုၢ်အူရူတပၤန့ၣ် ဒုၣ်ဒါသုးမီၤစိရိၤန့ၣ် အဝဲဒၣ် ဆ့ၣ်နီၤဝဲဒၣ်ဖဲန့ၣ် ဆ့ၣ်နီၤတွဲဃုာ်ဝဲဒၣ်ဒီး BGF သုးဖိသ့ၣ်တဖၣ်စ့ၢ်ကီးန့ၣ်လီၤနီၤ. ကါလဲၤကါက့ၤမ့ၢ်အိၣ်န့ၣ် အဝဲဒၣ်သုးမံသမိးကါနီၤ ဃ့ဃီဒီန့ၣ် မၤဝဲဒၣ်န့ၣ်လီၤနီၤ. တကးဒံးဘၣ်နီၤ ဖဲ ကၠဲၣ်ထံကျိတိၤ BGF သုးကလၢၤသ့ၣ်တဖၣ်န့ၣ်နီၤ အိၣ်ဆီလီၤအသးဒီးလၢသုးကိးပူၤ လၢသုးကလၢၤကိးပူၤသ့ၣ်တဖၣ်န့ၣ်နီၤ အဝဲဒၣ် စူးဖှိၣ်ဘၣ်ဒီးအဝဲဒၣ်သုးဖိအသီမးနီၤ ဟ့ၣ်လီၤဝဲသုးတၢ်မၤလီၢ်အိၣ်ဝဲစ့ၢ်ကီးန့ၣ်လီၤနီၤ. သုးသ့ၣ်တဖၣ်န့ၣ်နီၤ အဝဲသိၣ်လိဝဲလၢ ထီထီၣ်ကျိဝဲဒၣ်ဖျိးလီၤကျိ မ့ၢ်သ့န့ၣ် အဝဲဒၣ် မ့ၢ်သ့လီၤန့ၣ် အဝဲဒၣ်မၢဝဲဟံးတၢ်ဘံၣ်တၢ်ဘၢမးနီၤ. အသုးန့ၣ် အါထီၣ်ဖးဒိၣ်ညါနီၤ. ဘၣ်ဃးဒီးလၢနတဲ ဘၣ်ဃးဒီးလၢဝဲဒၣ်သုးလီၢ်လံၤသ့ၣ်တဖၣ်မးနီၤ. သုးလီၢ်လံၤလၢထၢဝဲလၢခဲအံၤမးနီၤ ထၢဝဲဒၣ်လၢပှၤတဲ 36 နံၣ်တုၤလၢ 65 နံၣ်သ့ၣ်တဖၣ်န့ၣ် BGF ဘိၣ်မၠၣ်လဲၣ်ဂၤန့ၣ် ဝဲဒၣ်အိၣ်ဝဲ ဝဲဒၣ် BGF ဘိၣ်မၠၣ်လဲၣ်ခီန့ၣ် ဆ့ၣ်လီၤအိၣ်ဝဲဒၣ်ဖဲကၠိဒိနီၤ ဒီးကီးတရံးကျဲအကျိၤန့ၣ် ဒီတကျိၤန့ၣ် ထံၣ်ဒၣ်ဝဲန့ၣ်ခဲလၢာ်နီၤ. ပှၤသုးလီၢ်လံၤသ့ၣ်တဖၣ်န့ၣ် ကိးဖှိၣ်ဝဲဒၣ်န့ၣ် အိၣ်တွဲဒၣ်ဒီး BGF ပာ်ကဲန့ၣ်ဘၣ်နီၤ. သဝီကိးဖျၢၣ်ဒဲးန့ၣ် BGF န့ၣ်အိၣ်လီၤဒၣ် ဒီးဘၣ်ဃးဒီးလၢ PC ငြိမ်းချမ်းရေး အဝဲဒၣ် PC သုးကရၢသ့ၣ်တဖၣ်နာ်က့နီၤ အိၣ်စ့ၢ်ကီးန့ၣ်လီၤနီၤ. ဒီးပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်ဒီး PDF သ့ၣ်တဖၣ်န့ၣ်နီၤ အသ့ၣ်ညါဝဲလၢအဝဲဒၣ် PDF သ့ၣ်တဖၣ်မ့ၢ်ဟဲန့ၣ်ယၤဒၣ် အဝဲဒၣ်ခးကၠိဝဲဒီးကျိဖးဒိၣ်န့ၣ်လီၤနီၤ. ဒီးဒုၣ်ဒါသုးမီၤအသ့ၣ်န့ၣ် ဆှၢဝဲဒၣ် အတၢ်အီၣ်တၢ်အီတန့ၣ်လၢၤဘၣ်န့ၣ် ဆှၢဝဲကျိချံပှၤသၣ်န့ၣ် ဆှၢဝဲဒၣ်လၢ ကဘီယူၤန့ၣ်လီၤနီၤ. ဘၣ်ဃးလၢအသုးကလၢၤမ့ၢ်လၢ 5 4 5 ဒီး 5 4 6 နီၤ. တကးဒံးဘၣ်နီၤ လၢ BGF အိၣ်ဆီလီၤအသးတၢ်လီၢ်သ့ၣ်တဖၣ်နာ်က့န့ၣ် အဝဲ ဆှၢန့ၢ်ဝဲတၢ်အီၣ်တၢ်အီလၢ ကဘီယူၤစ့ၢ်ကီးန့ၣ်လီၤနီၤ. ဒီးအသုးကလၢၤပူၤန့ၣ် ဒုၣ်ဒါသုးမီၤစိရိၤန့ၣ် တၢ်အိၣ်ဆီလီၤသးဖဲသုးကလၢၤတဟးထီၣ်ချၢဃံဘၣ်နီၤ. ပဟးထီၣ်တၢ်ချၢဃံန့ၣ် ပထံၣ်ဝဲလၢ BGF သ့ၣ်တဖၣ်ဟးထီၣ်လီၤနီၤ. အဝဲန့ၣ်အိၣ်လၢတၢ်ချၢဃံဒီး အိၣ်ဖျိးသ့တၢ်ချၢဃံဒီး အဝဲခးကၠိကျိဖးဒိၣ်ယဲလီၤနီၤ. ခီဖျိလၢဒုၣ်ဒါသုးမီၤစိရိၤဒီး BGF သ့ၣ်တဖၣ်မၤအါထီၣ်ဝဲအဂံၢ်အဘါန့ၣ် တၢ်ဆဲးကျိးဝဲဒၣ်လၢ BGF သ့ၣ်တကပၤနာ်က့န့ၣ် ပှၤဘၣ်မူဘၣ်ဒါတကပၤနာ်က့န့ၣ် တၢ်ဆဲးကျိးဝဲတန့ၢ်ဘၣ်နီၤ. ဖဲလါအီကူး 24 သီတုၤလၢ 26 သီ ဖဲကၠိဒိဒီးကီးတရံး လီၢ်ကဝီၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤန့ၣ် ကဘီယူၤသ့ၣ်တဖၣ်တဟဲခးလီၤတၢ်ဘၣ်ဆၣ်နာ်က့န့ၣ် ကဘီယူၤလၢအက့ထီၣ်ကဘီယူၤသ့ၣ်တဖၣ်န့ၣ် ဟဲ ကဘီယူၤက့ထီၣ်သ့ၣ်တဖၣ်န့ၣ် ဟဲဆှၢဝဲဒၣ်ကိးမုၢ်နံၤဒဲးလီၤနီၤ. ဒီးလၢဟဲဆှၢဝဲတၢ်အီၣ်တၢ်အီလၢကဘီယူၤနီၤ. မ့မ့ၢ်လၢတၢ်ကဘီယူၤသ့ၣ်တဖၣ်န့ၣ် တၢ်ဟးလၢမုၢ်နၤခီနီၤ, တၢ်ယူၤလၢမုၢ်နၤခီနီၤ. ကဒ်အသိးဒီး အဝဲဒၣ်ကမျၢၢ်ထံဖိကီၢ်ဖိက့ၤသုးသ့ၣ်တဖၣ်နာ်က့န့ၣ် ဘၣ်ဃးလၢဒုၣ်ဒါသုးမီၤစိရိၤအကလံၤ အတၢ်ဘၣ်ယိၣ်မး ကဘီယူၤတၢ်ဘၣ်ယိၣ်သ့ၣ်တဖၣ်န့ၣ် ဘၣ်အိၣ်ပလီၢ်ပလီၢ်သးနီၤ. ကဘီယူၤန့ၣ် ဟဲယူၤလၢမုၢ်နၤခီန့ၣ် တၢၢ်လီၤတၢ်မ့ၣ်ပိၢ်သ့သ့မး အဃိန့ၣ် အဝဲ ပှၤဟ့ၣ်ပလီၢ်ဝဲန့ၣ် သ့ၣ်ညါဝဲလၢသုးဂ့ၢ်ဟီၣ်ဒံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ဘၣ်ဒီးသုးက့ဃုတၢ်ကစီၣ်တလဲနီၤ. တဘျီ ယကစးတဲလၢ ပကိရိမးတၢ်ကစီၣ်နီၤ. ပကိရိမးတၢ်ကစီၣ်န့ၣ် လၢအပူၤတ့ၢ်န့ၣ် ပှၤလဲၤနုာ်လီၤခးတဘျီလံနီၤ. ပှၤနုာ်လီၤခးလီၤတဘျီန့ၣ် ခဲ ပခးတဘျီ ကထီၣ်ခးထါထီၣ်ဖဲတနံၤညါနီၤ. တဲဝဲပကိရိမး ကစၢၢ် လၢပကိရိမး ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်ဝဲအဃိန့ၣ်နီၤ. မ့ၢ်လၢဒုၣ်ဒါသုးမီၤစိရိၤ စကစ 66 နီၤ တပ်မ 66 န့ၣ်မ့ၢ်နီၤ ပှၤစကစနီၤ အစုဒုးစုတီၤဖီလာ်အသုးရ့ၣ်ခိၣ်တဂၤဒီး ပှၤသုးဖိခဲလၢာ်အဂၤ 20 ဘျဲၣ်န့ၣ်သံနီၤ, ဒီးလဲၤတီက့ၤဝဲအကၠိၣ်လၢကါန့ၣ် ပှဲၤဝဲဒၣ်ကါခံဘ့ၣ်န့ၣ် ဖီကါန့ၣ် ကါဖးစဲးဘ့ၣ် ကါက့ဘ့ၣ်န့ၣ် ပှၤတစှၤဘၣ်နီၤ, ဒီးပခးလီၤတဲာ်ဝဲဒၣ်အ drone တဘ့ၣ်န့ၣ်ဒၣ် ပကိကီၢ်ဒိၣ်လၢပဒၣ်ကီၢ်ဆၣ်နီၤ, လၢကပကိရိမး ကစၢၢ်ဒီခိၣ်န့ၣ် ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒ်န့ၣ်အသိးန့ၣ်နီၤ, မ့ၢ်ဝဲဒၣ်ဒုၣ်ဒါသုးမီၤစိရိၤန့ၣ် စကစ 66 အစုဒုးစုတီၤဖီလာ်နီၤ, သ့ၣ်တဖၣ်န့ၣ် တၢ်လၢနီၢ်ခးအဃိန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်အသုးရ့ၣ်ခိၣ်တဂၤဒီး ပှၤဃုာ်ဒီးပှၤသုးဖိခဲလၢာ်ဂၤ 20 ဘျဲၣ်နီၤ, ဒီးတၢ်ခးလီၤတဲာ်ဒၣ်ဝဲဒၣ်ဒီး အ drone တဘ့ၣ်အိၣ်ဝဲဒၣ်န့ၣ်နီၤ, မ့ၢ်လၢသးဝံၤဒံးကီၢ်ရ့ၣ်သုးရ့ၣ် 3802 နီၤ, ထုးထီၣ်ဒီးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. လါအီကူး 27 သီလံနီၤ, လၢ 27 သီလၢမဟါတနံၤမးနီၤ, မုၢ်ဟါလီၤ 4 နၣ်ရံၣ် လၢမုၢ်ဟါလီၤနၢဆၢကတီၢ်နီၤ, ဖဲလၢပဒၣ်ကီၢ်ဆၣ် ပကိရိမးကစၢၢ်ဒီခိၣ် ဒုၣ်ဒါသုးမီၤစိရိၤအသုးကျိၤဟဲထီၣ်န့ၣ် အဂံၢ်ဘါအိၣ်ဘၣ်ဂၤ 100 ဘျဲၣ်နီၤ, အသုးကျိၤန့ၣ်ဟဲထီၣ်ဝဲတုၤဖဲ မၠဲသဝီဂီၤထံးနီၤ, ဒီးသးဝံၤဒံးကီၢ်ရ့ၣ် 3802 အသုးဒ့ခံ သုးဒ့သၢ သုးဒ့ဃု ဒီး ရွှေဒန်း မၠဲဝဲဒၣ်ကျိချံတၢ်သံမူဒိၣ်ဒီး အဝဲဒၣ်သးဝံၤဒံးကလိသုးကရၢနီၤ, မိညိၤသုးကရၢ, သးဝံၤဒံးကီၢ်ရ့ၣ် ကမျၢၢ်တၢ်သံ သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤဒုးဝဲဒၣ်ဒုၣ်ဒါသုးမီၤစိရိၤနီၤ, အိၣ်ခိးဒုးဝဲနီၤ, အိၣ်ခိးရဲၣ်လီၤဘၣ်သးဒုးဝဲဒ်န့ၣ်အဃိန့ၣ် တၢ်နုာ်လီၤခးဒုၣ်ဒါသုးမီၤစိရိၤကန့ၣ်အဃိ ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် ခး တၢ်ဒုးဝဲဒုၣ်ဒါသုးမီၤစိရိၤန့ၣ် တၢ်ခးဝဲဒီးကျိဖးဒိၣ် ယခးဒီးကျိဖိယဲအဃိန့ၣ် ခံခီခံဝဲတၢ်ခးလိာ်သးကဲထီၣ်ကတံာ်တာ်ဝဲ 1 နၣ်ရံၣ်ညါလီၤနီၤ. ဒီးဒုၣ်ဒါသုးမီၤစိရိၤကပၤန့ၣ် တၢ်ဘၣ်ဒိအီၤဆါအဃိန့ၣ် က့ၤလီၤက့ၤဝဲလၢ ထၣ်ပ့ၣ်ဆီသဝီနီၤ, ဒီးက့ၤတုၤမ့ၢ်န့ၣ်လီၤ ခးကၠိကဒီးဟီကဒါ ခးကၠိဟီကဒါက့ၤဒီးပှၤဒီးကျိဖးဒိၣ်ဒီးကျိဖိနီၤ, ဒီး drone သ့ၣ်တဖၣ်န့ၣ် ဟဲတၢၤလီၤမ့ၣ်ပိၢ်အိၣ်စ့ၢ်ကီးန့ၣ်လီၤနီၤ. ဒီးအ drone လၢဟဲတၢၤလီၤမ့ၣ်ပိၢ်န့ၣ် ပှၤခးဝဲဒၣ်အတၢ်လီၤတဲာ်တဘ့ၣ်နီၤ. ဒီးဝဲတၢ်ပၢဆှၢကရူၢ်ကရၢတပၤန့ၣ် တၢ်ဘၣ်ဒိဝဲတဂၤလီၤနီၤ. ကဲဒုၣ်ဒါသုးမီၤစိရိၤအတၢ်သံန့ၣ် ပှၤထံၣ်ဝဲန့ၣ်အဂၤ 20 ဘျဲၣ် ခးတယၤဃီန့ၣ် တၢ်သံန့ၣ် ကအိၣ်လၢ 40 ညါန့ၣ်, ဘၣ်နုၤလဲၣ်ဒီး က့ၤတီဝဲလၢစဲးဘ့ကါခံခိၣ်န့ၣ်ယၤ, တီဝဲန့ၣ် တၢ်အစုအီၣ်ခီၣ်န့ၣ် တၢ်ဖျါလီၤလၢကါချၢဃံဒီဒူၣ်ဒီထၢမး, ကန့ၣ်ပှၤခးတယၤဝဲန့ၣ် ကါခံဘ့ၣ်န့ၣ် ဒ်ကအိၣ်လၢ 20 ဘျဲၣ်တကးဘၣ်န့ၣ် ကအိၣ်လၢ 10 ညါနီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် ထိၣ်ထီၣ်က့ၤဖဲဝဲဒၣ် ပကိရိမးလၢ ပကိရိမးနီၤ တၢ်မၤတၢ်ထီၣ်ဒုးန့ၣ် သုးပာ်ဖှိၣ်အီၤန့ၣ် ပဝဲသုးပာ်ဖှိၣ်လီၤနီၤ. ပဝဲဒၣ် KNLA သုးက့ခံဂၤ သုးက့သၢဖဲန့ၣ်ပၤန့ၣ် ပာ်ဖှိၣ်မၤသကိးဝဲတကွဲးအမံၤဘၣ်နီၤ. ပှၤတၢ်တတီၤန့ၣ် ကအိၣ်ဝဲထဲ PDF ဖိလဲၣ်လဲၣ်နီၤ. PDF ဖိန့ၣ် အသုးရ့ၣ်နီၢ်နီၢ်န့ၣ် 3802 မးနီၤ. အဝဲဒၣ်ပှၤကတိၤတၢ်ပၢတဂၤန့ၣ် မ့ၢ်ဝဲဒၣ်အမံၤကွဲးလၢ သိၣ်ဒူယါနီၤ, ရဲဘော်ဒူယါ အဝဲဒၣ်စံးဝဲဒၣ်န့ၣ်လီၤနီၤ. တၢ်လဲၤနုာ်ခးဒုၣ်ဒါသုးမီၤစိရိၤအသုးကျိၤန့ၣ် ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် အသုးကျိၤန့ၣ် ဟူးဂဲၤဖဲန့ၣ်အဃိန့ၣ် တၢ်ဒုးဆူမဲာ်ညါန့ၣ် ကကဲထီၣ်ဒံးနီၤ. ကန့ၣ်အသိးန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်နီၤ တဘၣ်လဲၤမၤဘူးဝဲဒၣ် အဝဲဒၣ်ဒုၣ်ဒါသုးမီၤစိရိၤနီတစဲးန့ၣ် လုံးဝ လုံးဝ နီၤ. လဲၤနီတစဲးန့ၣ် အဝဲဒၣ်ဃ့ကညးဘၣ်ဝဲကမျၢၢ်ထံဖိကီၢ်ဖိန့ၣ် သုးခိၣ် သိၣ်ဒူနီၤ, သုးဖိတဂၤမံၤလၢဒူယါ စဲးတဲပၠးဘၣ်ဝဲဒၣ်န့ၣ်လီၤ. မ့ၢ်လၢပကိကီၢ်ဒိၣ်တၢ်ဒုးကစီၣ်နီၤ, တၢ်ဒုးကစီၣ်န့ၣ် အိၣ်ဝဲဒၣ်လၢပကိကီၢ်ဒိၣ်မးနီၤ. မ့ၢ်တၢ်ကစီၣ်လၢအမုာ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် တဟါညါအိၣ်ပှဲၤလီၤနီၤ. အိ sorry, ယကတဲဘၣ်ဘၣ်တစဲးနီၤ, ဖဲမဟါတနံၤ ဒုၣ်ဒါသုးမီၤစိရိၤအတၢ်သံစီတစှၤန့ၣ် ပာ်ဖျါဝဲနီၤ. ဘၣ်လဲၣ် ရခၢၣ်ကီၢ်စဲၣ်မးနီၤ, ရခၢၣ်ကီၢ်စဲၣ်ဖဲ မီဒီန့ၣ် ပာ်ဖျါဝဲဒၣ်အသံန့ၣ် 163 ဂၤနီၤ. ဒီးဖီၣ်သမူန့ၢ်ဝဲန့ၣ် 63 ဂၤ လၢမီဒီနီၤ. တဘျီန့ၣ် မ့ၢ်ပကိကီၢ်ဒိၣ်ဝဲၢ်ထံကၣ် ကီၢ်ဆၣ်ပူၤန့ၣ် သံဝဲ 54 ဂၤန့ၣ် တၢ်ကစီၣ်တဘိလၢပတဲခဲလၢာ်ဘၣ်ဒီးနီၤ ကွဲး မ့ၢ်ဘၣ်လဲၣ်နီၤ, တၢ်ကစီၣ်တခါ ကဲထီၣ်မၤမုၢ်မုၢ်လီၤမးနီၤ. တၢ်လၢဝဲၢ်ထံကၣ်မး တမ့ၢ်လၢဝဲဒၣ်မူခိၣ်တၢ်လီၢ်တီၤတဘျီနီၤ. တၢ်ဒီးန့ၣ် အဝဲဒၣ်တၢ်သံဝဲဒၣ် 54 ဂၤနီၤ. စကဲကီၢ်ဒိၣ်လၢမံမူကီၢ်ဆၣ်န့ၣ် သံဝဲအဂၤ 20 နီၤ. တလၢၤကီၢ်ဆၣ်လၢသံဖြူဇရပ်န့ၣ် သံဝဲသၢဂၤ, တၢ်ကစီၣ်လၢယတဲပၠးဝဲမူခိၣ် လၢမုၢ်ဂီၤလံနီၤ, သံဝဲသၢဂၤမးနီၤ. လ့ဆီကီၢ်စဲၣ်နီၤ ဖဲတိစါဝ့ၢ်ပူၤန့ၣ် ဟဲပာ်လီၤဝဲတၢ်စုကဝဲၤတဂၤနီၤ, ဒုၣ်ဒါသုးမီၤစိရိၤပှၤသုးဖိနီၤ. ခဲလၢာ်မဟါတနံၤန့ၣ် ပာ်ဖှိၣ်ဝဲလၢတၢ်သံအပာ်လီၤစုကဝဲၤန့ၣ် ခဲလၢာ်အိၣ်ဝဲဒၣ် 241 ဂၤနီၤ. ပဝဲဒၣ်တၢ်ပၢဆှၢကရူၢ်ကရၢပၤန့ၣ် လုၢ်ထီၣ်သးသမူထံဖိကီၢ်ဖိပှၤကလုာ်အဂီၢ် တအိၣ်ဝဲနီတဂၤဘၣ်နီၤ, မ့ၢ်တၢ်ကစီၣ်လၢအမုာ်န့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆိးလၢကီမၤန့ၢ်အီၣ်ကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.